ချုးလၢပစးထီၣ်ဒံးပတၢ်ဘူၣ်တၢ်ဘါဒံးဘၣ်န့ၣ်ဒီး အဆိကတၢၢ် ဃ့သကွံာ်ကညးဒီးပကွဲမုာ်ဘၣ်ပဖံဖံတဘိ လၢကဟဲဒီးဘါထုကဖၣ်ဒီးအးလီၤတၢ်ဘူၣ်တၢ်ဘါအဆၢကတီၢ်အံၤ လၢကစၢ်အစုပူၤဃုာ်ဒီး စဲးဖီကဟၣ်သ့ၣ်တဖၣ် ဒီးပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်လၢကလံၤကျါစ့ၢ်ကီးအိၣ်ဝဲဒၣ်အဃိဒီး line connection သ့ၣ်တဖၣ်ခဲလၢာ် ကအးလီၤဒီးပကစးထီၣ်ဒီးကစၢ်ယွၤ ပဃ့ဘါထုကဖၣ်ကွဲမုာ်ကစၢ်ယွၤ, ပပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နအဲၣ်ပှၤ နပာ်မူပှၤ နဟ့ၣ်ကဒီးပှၤမုၢ်နံၤသီတနံၤဒီးစးထီၣ်လၢဂီၤထၢၣ်သၢတၢ်ဘါ, ပဘူၣ်ထီၣ်ဘါထီၣ်ဘၣ်နၤလၢတၢ်သူၣ်ခုသးခုအပူၤလီၤ. ဒီးပခီဖျိဘၣ်ဒီးတနံၤညါပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ခဲအံၤလၢဆၢကတီၢ်နၣ်ရံၣ်လၢဟါခီလီၤအဆၢကတီၢ် ပအိၣ်ဒီးလ့တၢ်တၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပဟဲပာ်ဖှိၣ်ထီၣ်ပသးအါဒံအါဂၤလၢသရိာ်စိမိၤပူၤ, ဒီးလၢဟံၣ်လၢဃီလၢဆဲးကျိးန့ၢ်တီၤ, ဒီးလၢထံဂၤကီၢ်ဂၤ တၢ်ဆၢကတီၢ်မ့ၢ်တဒ်သိး, နၣ်ရံၣ်နၣ်ဖီမ့ၢ်တဒ်သိး, တၢ်အိၣ်သးမ့ၢ်တဒ်သိးဘၣ်ဆၣ်သနာ်က့ဒီး လၢသးတဖျၢၣ်ဃီ ပသုးဘူးဃီၤပသးဆူကစၢ်ခီၣ်ထံးမဲာ်ညါလီၤ. ဝံသးစူၤ ပၢပၢၢ်ဘၣ်ပှၤကိးဂၤဒဲး, ပဝဲသ့ၣ်လၢပသုးဃီၤပသးဆူကစၢ်အခီၣ်ထံးမဲာ်ညါ ကမ့ၢ်ဒၣ်ဝဲလၢသူၣ်လၢသးနီၢ်နီၢ်, ဒီးပကဟံးန့ၢ်နီၢ်သးအဂံၢ်အဘါလၢလၢပှဲၤပှဲၤကသ့အဂီၢ်, ဝံသးစူၤပၢပၢၢ်ဘၣ်ပှၤန့ၣ်တက့ၢ်. လၢတၢ်ဘူၣ်တၢ်ဘါတဘျီညါအံၤစ့ၢ်ကီး ပအိၣ်ဒီးစဲးဖီကဟၣ်တဖၣ်, ဒီးပဘၣ်သူမ့ၣ်အူလီၤစ့ၢ်ကီးန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ဆိၣ်ဂ့ၤဘၣ်ပဖိမုၣ်သ့ၣ်တဖၣ်လၢဖီၣ်စဲးဖီကဟၣ်, ဒီးလီမ့ၣ်အူစ့ၢ်ကီး တၢ်ခဲလၢာ်ကဘၣ်လီၢ်ဘၣ်စးဝဲ, ဒီပုၢ်ဝဲၢ်အိၣ်လၢယံၤသ့ၣ်တဖၣ်ကနၢ်ဟူဘၣ်ဝဲရှဲရှဲ, ဒီးကဒိးန့ၢ်ဘၣ်နီၢ်သးအတၢ်အီၣ်လၢလၢပှဲၤပှဲၤကသ့အဂီၢ်န့ၣ် ဝံသးစူၤဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပဖိမုၣ်ဖိခွါလၢကဟံးတၢ်ရဲၣ်လီၤကျဲၤလီၤတံၢ်ညါအံၤ, ပှၤလၢကဟ့ၣ်တၢ်ကစီၣ်မ့ၢ်ဂ့ၤ, ပှၤလၢကဘါထုကဖၣ်တၢ်အလၢပှဲၤမ့ၢ်ဂ့ၤ, တၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ကယဲၢ်ပှၤမၤသကိးတၢ်, ပှၤလၢဒ့တၢ်သ့ၣ်တဖၣ်မ့ၢ်ဂ့ၤ, ခဲလၢာ်ခဲဆ့ ကမ့ၢ်ဒၣ်ဝဲတၢ်လုၢ်ထီၣ်သးနီၢ်နီၢ်လၢကစၢ်အခီၣ်ထံးမဲာ်ညါ, ဒီးပဝဲသ့ၣ်လၢပဟဲပာ်ဖှိၣ်ထီၣ်ပသးသ့ၣ်တဖၣ်အံၤ, ပကအိၣ်ဒီးတၢ်တိၢ်န့ၢ်ဖံးဃာ်ကစၢ်ကလုၢ်ကထါ, ပကမူထွဲမၤထွဲလၢပတၢ်အိၣ်မူပူၤ, ပကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်လၢပတၢ်အိၣ်မူပူၤလၢပသနၢၣ်ဒၣ်ဝဲကိးဂၤဒဲးကန့ၢ်ကသ့အဂီၢ်န့ၣ် ဝံသးစူၤပၢပၢၢ်ဘၣ်ပှၤန့ၣ်တက့ၢ်. ထဲခံဂၤသၢဂၤ ပမ့ၢ်ပာ်ဖှိၣ်ထီၣ်ပသးလၢကစၢ်အမံၤ, ကစၢ်အိၣ်လၢပသိးပကျါလီၤ. ခဲအံၤပပာ်ဖှိၣ်ထီၣ်ပသးအါဒံအါဂၤဒီး ပသ့ၣ်ညါလၢကစၢ်ကဟဲအိၣ်လၢပသိးပကျါန့ၣ်လီၤ. တၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်တၢ်ဘူၣ်တၢ်ဘါတဘျီညါအံၤ စးထီၣ်လၢအခီၣ်ထံးတုၤလၢအကတၢၢ်, တၢ်ခဲလၢာ်ကလဲၤသးဂ့ၤဂ့ၤဘၣ်အဂီၢ်, ပလုၢ်ထီၣ်ပနီၢ်ခိနီၢ်သးသးသမူလၢကစၢ်အအိၣ်, ဒီးပဃ့ဘါထုကဖၣ်ကွဲမုာ်ကစၢ်ယွၤ, ခီဖျိကစၢ်ခရံာ်အမံၤလီၤ. အိၣ်လၢမူခိၣ်ပၢ်ယွၤဧၢ, အၤမ့ၣ်. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကလဲၤသကိးဆူတၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. တၢ်လၢမုၢ်တနံၤအံၤ ယွၤတ့ဝဲလီၤ. ပကသူၣ်ဖှံသးညီ ဒီးသူၣ်ခုသးခုလၢအပူၤလီၤ. ပဃ့ဘါထုကဖၣ်. လၢပှၤတၢ်အဲၣ်ပၢ်ယွၤအိၣ်လၢမူခိၣ်, ပစံးဘျုးဘၣ်ကစၢ်အဘျုးဖှိၣ်ဒိၣ်မးန့ၣ်လီၤ. ကစၢ်သးဘိ ပၢဆှၢပှၤကဃုဘံၣ်ကယာ်ဘၢဘၣ်ပှၤ တနံၤညါအံၤအတီၢ်ပူၤ တုၤလၢဆၢကတီၢ်နၣ်ခဲအံၤ ပဝဲယွၤပှၤဂီၢ်မုၢ် ယွၤဖိလံၤသ့ၣ်တဖၣ် ပပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤတကးဒံးဘၣ် ကစၢ်ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဂ့ၤ လၢပကဘၣ်ဟဲဒီးသုးဘူးဃီၤဘၣ်ပသးဆူကစၢ်အအိၣ် ဒီးဟဲဒီးဆၢနၢ်ဟူဘၣ်ကစၢ်ကလုၢ်ကထါသ့ၣ်တဖၣ်မ့ၢ်ဂ့ၤ, တၢ်လၢပကနၢ်ဟူအီၤသ့ၣ်တဖၣ် ကစၢ်ဧၢ, ကကဲထီၣ်တၢ်ဂံၢ်တၢ်ဘါလၢပဂီၢ်, ဒီးပတၢ်ဟဲတဘျီညါအံၤ သုတမ့ၢ်တၢ်ဟဲလၢကလီတဂ့ၤ မ့ၢ်တခီ ပက့ၤဒီးပက့ၤစိာ် ကစၢ်ကလုၢ်ကထါလၢပကနၢ်ဟူအီၤသ့ၣ်တဖၣ် ကဲထီၣ်သးတၢ်ဂံၢ်တၢ်ဘါလၢပဂီၢ်, ဒီးတၢ်လၢကသီၣ်ထီၣ်တမံၤလၢ်စ့ၢ်ကီး ကစၢ်ကပူၤ ကဆှၢပှၤဒီးကဃုဘံၣ်ကယာ်ဘၢဘၣ်ပှၤ, ကစၢ်ကလုၢ်ကထါလၢကသီၣ်ထီၣ်သ့ၣ်တဖၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢအဖျၢၣ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်ဃ့သကွံာ်ညါ လၢတၢ်ကဆှၢထီၣ်အီၤသ့ၣ်တဖၣ်မ့ၢ်ဂ့ၤ, တၢ်လၢကသီၣ်ထီၣ်တမံၤဘၣ်တမံၤ, ကကဲထီၣ်တၢ်လုၢ်နၢမူစီဆှံ ထုးထီၣ်ဘၣ်ဆူကစၢ်သးဘိဂီၤထံးမဲာ်ညါ ကသ့အီၤဆိဒီးမၤစၢၤဘၣ်ပှၤတက့ၢ်. နၣ်ရံၣ်တၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ် တၢ်ဘူၣ်တၢ်ဘါတကတီၢ်အံၤ, ပဒိးအးလီၤသးဆူကစၢ်စုပူၤလၢာ်ဆ့န့ၣ်လီၤ. ပဆှၢဘၣ်ဒ်တၢ်ဘၣ်ဆၣ်သး ထဲလၢနဖိခရံာ်မံၤ ပဃ့နၤလီၤပာ်အီၤလၢမူခိၣ်ဧၢ, အၤမ့ၣ်. ခဲလၢပဝဲကမျၢၢ်ခဲလၢာ်အဂီၢ်, ပကသးဝံၣ်စံးထီၣ်ပတြၢၤကစၢ်ယွၤလၢထါအသီ 338, ထါအသီ 338, မူလၢယ့ၣ်ၡူးအဂီၢ်, မူလၢယ့ၣ်ၡူးအဂီၢ် အိၣ်ဝဲဒၣ်သၢဆၢန့ၣ်လီၤ. ပမ့ၢ်ထံၣ်ဒီး ပကဂဲၤဆၢထၢၣ်သးဝံၣ်သကိးကိးဆၢဒဲးတက့ၢ်. ဒီးပှၤကဆှၢဘၣ်တၢ်သးဝံၣ်လၢသရၣ်ဟ့ၣ်သါန့ၣ်လီၤ. မူလၢယ့ၣ်ၡူးအဂီၢ် တၢ်အိၣ်မူအတီ မူမၤမုာ်အီၤလၢ တၢ်မၤခဲ သးအံၤမ့ၢ် အိ ခရံာ်နတၢ်လီၤစိၤ. ပကဖးဒိကနၣ်လံာ်စီဆှံထဲတဆၢ ဒ်ပသရၣ်မုၣ်ကလုၢ်အီၣ်ပှၤလၢကစၢ်ယွၤကလုၢ်ကထါဃုထၢပာ်ဝဲန့ၣ်လီၤ. ဖျါဝဲဒၣ်ဖဲလၢလံာ်ယိၤဟၣ်အဆၢဒိၣ် 4 အဆၢဖိ 34, လံာ်ယိၤဟၣ်အဆၢဒိၣ် 4 အဆၢဖိ 34, ယ့ၣ်ၡူးစံးဘၣ်အီၤ, ယတၢ်အီၣ်မ့ၢ်လၢယကမၤတၢ် ဖဲပှၤလၢအမၢလီၤယၤတဂၤန့ၣ်အသး, ဒီးမၤအတၢ်မၤတူၢ်အသံဝဲန့ၣ်လီၤ. ယ့ၣ်ၡူးစံးဘၣ်အီၤ, ယတၢ်အီၣ်မ့ၢ်လၢယကမၤတၢ် ဖဲပှၤလၢအမၢလီၤယၤတဂၤန့ၣ်အသး, ဒီးမၤအတၢ်မၤတူၢ်အသံဝဲန့ၣ်လီၤ. ခဲပဟ့ၣ်လီၤက့ၤတၢ်ဆၢကတီၢ်ဆူသရၣ်မုၣ်အစုပူၤ လၢကလုၢ်အီၣ်ပှၤလၢကစၢ်ယွၤအကလုၢ်ကထါအစုပူၤလၢပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤဒိၣ်မး လၢတနံၤညါအံၤ လၢလ့တၢ်တၢ်ဘါ လီၤဆီဒၣ်တၢ်ပဝဲဟံၣ်ဖိဃီဖိစ့ၢ်ကီး ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢတဟါအံၤအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးလီၤဆီဒၣ်တၢ်လၢတဟါအံၤန့ၣ် စးထီၣ်လၢပသ့ၣ်ညါလၢပကဘၣ်ဟံးန့ၢ်တၢ်ရဲၣ်တၢ်ကျဲၤန့ၣ် ပကျဲၤလီၤပသးမ့ၢ်နီၤ, ပကျဲၤလီၤပသးလၢ မတၤန့ၣ်ကဘၣ်ဟ့ၣ်ဂံၢ်ဟ့ၣ်ဘါ မတၤန့ၣ်ကဘၣ်မၤတၢ် ဒ်န့ၣ်စ့ၢ်မ့ၢ်ဘၣ် လီၤဆီဒၣ်တၢ်ယဲအီၤန့ၣ် သီသီန့ၣ် တနံၤညါအံၤန့ၣ် ယကဘၣ်လဲၤတၢ် ဘၣ်ဆၣ် ယတၢ်လဲၤန့ၣ် ဘၣ်လဲၤက့ၤလၢခဲမုၢ်ဆ့ၣ်, အဃိသတးလၢပနၢ်ဟူတၢ်ကစီၣ်ဝံၤန့ၣ် ပှၤကျဲၤလီၤပှၤအသးအကျါန့ၣ် ယတပာ်ဘၣ်, ယတပာ်စ့ၢ် ခီဖျိလၢယကဟးအဃိန့ၣ် ယတသနုာ်လီၤယသးဘၣ်မ့ၢ်နီၤ, ဘၣ်ဆၣ် လၢတဟါအံၤဒ်ဒီး ယန့ၢ်ဘၣ်က့ၤတၢ်ဆၢကတီၢ်တၢ်ခွဲးတၢ်ယာ်, ဒီး လီၤဆီဒၣ်တၢ်ပဝဲဟံၣ်ဖိဃီဖိပအိၣ်ဒီးပမိၢ်ပပၢ်ဒီးပဒီပုၢ်ဒီဝဲၢ်သ့ၣ်တဖၣ်ဒီး ဖဲန့ၣ်န့ၣ် ပတဲအမိၢ်အီၤန့ၣ် ကဘၣ်ဟဲဘါထုကဖၣ်လၢခံ, မတၤန့ၣ်ကဘၣ်ပၢၤလီၢ်ဆ့ၣ်နီၤ, မတၤန့ၣ်ကဘၣ်ရူးလံာ်စီဆှံ, မတၤကဘၣ်သးဝံၣ်တၢ်န့ၣ်နီၤ, ပကျဲၤလီၤပသး, ဘၣ်ဆၣ်လၢတၢ်တဆိကမိၣ်အပူၤလီၤ. အမိၢ်အီၤန့ၣ် နီၢ်ခိတၢ်ဂံၢ်စၢ်ဘါစၢ်တဆံးတက့ၢ်ဖိအဃိသတးန့ၣ်ဒီး ပဘၣ်ပျီကဒါက့ၤပ program အသီတမျိုး, ဘၣ်ဆၣ်တၢ်ခဲလၢာ်ပစံးဘျုးကစၢ်ယွၤလီၤ. ပအိၣ်ဒီးပဒီပုၢ်ဒီဝဲၢ်သ့ၣ်တဖၣ်, လီၤဆီဒၣ်တၢ်ပမါဒံသ့ၣ် ပဒီပုၢ်ဒီဝဲၢ်ဒီးပစူးလီၤက့ၤပသး, ဒီးလၢတဟါအံၤန့ၣ် ပဟဲလၢတၢ်သးတဖျၢၣ်ဃီ, ဒီးပမၤလၤကပီၤဘၣ်ကစၢ်ယွၤလၢတၢ်ဆၢကတီၢ်ဒ်သိးအံၤအဃိဒီး ပသးခုဒိၣ်မး, ဒီးပဆၢဂ့ၤဆၢဝါလိာ်သကိးပသးကိးဂၤဒဲးလၢ တၢ်ကိၢ်မ့ၢ်ဆူၣ်သနာ်က့န့ၣ်ဒီး ပအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါလၢကစၢ်ယွၤအတၢ်ဆိၣ်ဂ့ၤအဃိသတးန့ၣ်ဒီး ပစံးဘျုးလိာ်သကိးပသး ဒီးပဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ်ဒ်ဖဲမုၢ်က ပှၤပၢၤလီၢ်ဆ့ၣ်နီၤ ပနီၢ်နီၢ်ကစၢ်ဒၣ်ဝဲဖးဝဲဒၣ်လံာ်စီဆှံထဲတဒ့ဖိလၢလံာ်ယိၤဟၣ်အဆၢဒိၣ် 4 အဆၢဖိ 34, ဒီးဘၣ်ဃးဒီး လံာ်စီဆှံတဆၢအံၤအတၢ်အိၣ်သးန့ၣ် ပနၢ်ပၢၢ်အီၤလီၤတံၢ်လီၤဆဲး ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အဝဲကတိၤတၢ် ခီဖျိဒၣ်လၢအပၢ်မၢအီၤအဃိန့ၣ်ဒီး အဝဲ တၢ်လၢအပၢ်မၢအီၤဒုဒီး ကမၤဝဲတုၤအဝံၤ, ကမၤဝဲတုၤအထီၣ်ဘး, ကမၤဝဲတုၤအလၢအပှဲၤဘၣ်. အဃိသတးန့ၣ်ဒီး ဘၣ်ဃးလၢလံာ်စီဆှံတဒ့ဝဲန့ၣ်အဖီခိၣ်န့ၣ် ပကမၤလိသကိး ဒီးပကမၤလိဟံးန့ၢ်သကိးတၢ်ဂ့ၢ်ခိၣ်သ့ၣ်လၢအမ့ၢ် တၢ်အိၣ်မူလၢအမူဘၣ်, တၢ်အိၣ်မူလၢအမူ, ပမ့ၢ်တဲလၢ ခ့ခါကျိာ်လၢပတၢ်ကတိၤလၢပနၢ်ပၢၢ်အီၤကညီန့ၣ် တၢ်အိၣ်မူလၢအအိၣ်ဆူၣ်အိၣ်ချ့ဘၣ်နီၤ. ပမ့ၢ် ပဝဲကိးဂၤဒဲးပသ့ၣ်ညါလီၤ. တၢ်အိၣ်ဆူၣ်အိၣ်ချ့န့ၣ် မ့ၢ်တၢ်တခါလၢပလိၣ်ဘၣ်အီၤလၢပတၢ်အိၣ်မူအပူၤန့ၣ်လီၤ. ပမ့ၢ်တအိၣ်ဆူၣ်အိၣ်တချ့ဘၣ်န့ၣ် အဝဲအံၤတၢ်လၢပအဲၣ်ဒိးမၤ တၢ်လၢပအဲၣ်ဒိးလဲၤနာ်က့န့ၣ် ပမၤအီၤတတုၤထီၣ်ထီၣ်ဘးဘၣ်, ဒီး ပအဲၣ်ဒိးမၤစ့ၢ်ကီးန့ၣ် ပမၤတန့ၢ်စ့ၢ်ကီးဘၣ်. ဝံၤဒီးတၢ်အိၣ်ဆူၣ်အိၣ်ချ့ ဒ်သိးလၢပနီၢ်ခိနီၢ်ခီကအိၣ်ဆူၣ်အိၣ်ချ့အဂီၢ်ဒုဒီး တၢ်လၢပဘၣ်လူၤပိာ်ထွဲမၤပိာ်ထွဲန့ၣ် အိၣ်ဝဲဘၣ်နီၤ. ဒ်န့ၣ်အသိးလၢနီၢ်သးတကပၤစ့ၢ်ကီး ပကအိၣ်ဆူၣ်အိၣ်ချ့အဂီၢ်စ့ၢ်ကီးန့ၣ် တၢ်လၢပဘၣ်လူၤပိာ်ထွဲမၤပိာ်ထွဲစ့ၢ်ကီးန့ၣ် အိၣ်ဝဲဒၣ်ဘၣ်နီၤ. ဒ်မူဒါတခါအသိးမ့ၢ်ဂ့ၤ, ဒ်သိးလၢပကအိၣ်ဆူၣ်အိၣ်ချ့အဂီၢ်မ့ၢ်ဂ့ၤဘၣ်နီၤ. အဒိန့ၣ် ဒ်သိးလၢ ပနီၢ်ခိနီၢ်ကစၢ်အံၤကအိၣ်ဆူၣ်အိၣ်ချ့အဂီၢ်န့ၣ် ပကဘၣ်သါန့ၢ်ကလံၤလၢအဆှံနီၤ, ကလံၤလၢအဆှံ, နသါကလံၤ ဒ်သိးအခဲအံၤ ပမ့ၢ်ကွၢ်လၢပအိၣ်လၢခိပူၤဝ့ၢ်ပူၤစိၤ ဟါခီဟါခီပမ့ၢ်ဟးလၢကျဲမုၢ်ခိၣ်န့ၣ် တၢ်နၢဃိဒိၣ်မးနီၤ, တၢ်နၢဃိစ့ၢ်အခီပညီန့ၣ် တမ့ၢ်လၢပပာ်ဒ့ၣ်ပာ်ကမၣ်လီၤပသးဘၣ်မး, အိၣ်လၢပတဲလၢကလံၤအဖီခိၣ်ဘၣ်နီၤ, ဒ်သိးလၢခီဖျိမ့ၢ်လၢတၢ်ကိၢ်ခါအဃိသတးဒီး ပှၤမၤကဆှဲကဆှီသ့ၣ်ဒ့ဝၣ်ဒ့ဘီ ပှၤဃိတၢ် ပှၤမၤကဆှီတၢ်ဒ်န့ၣ်, ဘၣ်ဆၣ်ပမ့ၢ်ကွၢ်က့ၤလၢ ပတၢ်လဲၤကျဲတၢ်အိၣ်သးန့ၣ် ပမ့ၢ်ကွၢ်လၢကလံၤကျိၤစိၤ ပတဒိးန့ၢ်ဘၣ်ကလံၤလၢအဆှံဘၣ်ဘၣ်နီၤ, ပဘၣ်သါဘၣ် plastic အနၢ်ဒိၣ် တၢ်နၢဃိအိၣ်အကလုာ်ကလုာ်ဘၣ်နီၤ, စ့ၢ်ပတဒိးန့ၢ်ဘၣ်ကလံၤဆှံဘၣ်, ဒီးပနီၢ်ခိနီၢ်ကစၢ် အဝဲနမ့ၢ်တမၤန့ၢ်ကလံၤဆှံယံာ်ယံာ်န့ၣ် အဝဲနအိၣ်တဆူၣ်ထီၣ်လီၤ. ဒ်သိးနမ့ၢ်ဃိဝဲဒၣ် plastic န့ၣ် နမ့ၢ်တမၤသံဝဲန့ၣ် နနၢဒီနၤမး နခိၣ်ထီၣ်လီၤ. ပှၤတဂၤဂ့ၤတဂၤအံၤ တဘၣ်မ့ၢ်လၢပှၤသူၣ်က့သးပှၢ်မးဘၣ်, ပှၤဖိသၣ်နာ်က့ဒ်န့ၣ်လီၤ. ကလံၤဆှံန့ၣ် အဝဲနမ့ၢ်တဒိးန့ၢ်အီၤန့ၣ် အဝဲတၢ်အိၣ်ဆူၣ်အိၣ်ချ့လၢနဂီၢ်စ့ၢ်ကီးန့ၣ် နတဒိးန့ၢ်ဘၣ်ဘၣ်ဘၣ်နီၤ. ဒီးလၢခံ ခံမံၤတမံၤလၢပမ့ၢ်ကွၢ်လၢ ပနီၢ်ကစၢ်တနံၤဘၣ်တနံၤ ပကမူအဂီၢ် ပကအိၣ်ဆူၣ်အိၣ်ချ့အဂီၢ်စ့ၢ်ကီးန့ၣ် ပဘၣ်မၤပှဲၤပသးဒီးနီၢ်ခိအတၢ်အီၣ်တၢ်အီဘၣ်နီၤ. ပဘၣ်အီၣ်တၢ်အီတၢ်ကိးနံၤဒဲးလီၤ. ဘၣ်ဆၣ်တဘျီတခီၣ်န့ၣ် ခီဖျိလၢ ပအီၣ်တၢ်အီတၢ်တဘၣ်လိာ်ဘၣ်စးဘျီဃီန့ၣ် ပခိၣ်ထီၣ်နၢ်ထီၣ် တၢ်ဘၣ်ပှၤတမုာ်ဒုဒီး အိၣ်ဝဲစ့ၢ်ကီးလၢပတၢ်လဲၤခီဖျိအပူၤဘၣ်နီၤ. ဒ်သိးလၢပနီၢ်ခိကအိၣ်ဆူၣ်အိၣ်ချ့အဂီၢ်စ့ၢ်ကီးန့ၣ် တၢ်အီၣ်တၢ်အီစ့ၢ်ကီး မ့ၢ်တၢ်တခါလၢအဘၣ်လဲၤသဃဲၤတၢ်လၢပတၢ်အိၣ်မူပူၤကိးနံၤဒဲးစ့ၢ်ကီးန့ၣ်လီၤ. ဒီးလၢခံတခါန့ၣ် ဘၣ်ဃးလၢ ပသွံၣ်ပထံဘၣ်, တၢ်လၢပှၤကညီတဂၤ နမ့ၢ်တဟူးဂဲၤဘၣ်, နမ့ၢ်တဟူးဂဲၤ နမ့ၢ်တမၤတၢ်နီတမံၤ နအိၣ်လီၤ အဒိဘၣ်, နအိၣ်တနံၤတနံၤ နအီၣ်ဝံၤ နက့ၤမံနီၤ, နအီၣ်ဝံၤ နတမၤနီတမံၤ နတဟူးတဂဲၤ အဝဲ ပကတဲလဲၣ် ပမ့ၢ်တဲလၢပယီၤတၢ်ကတိၤစိၤ နသွေးလည်ပတ်မှု မ့ၢ်တဂ့ၤဘၣ်န့ၣ် အဝဲ နထုံထါဒီတဂၤဘၣ်နီၤ, ဒ်သိးသွံၣ်ထံတၢ်ဖံးတၢ်မၤတလဲၤအသးလၢအဂ့ၤအဝါလၢၤဘၣ်ဘၣ်. စီၤပှၤကညီတဂၤန့ၣ် ကအိၣ်ဆူၣ်အိၣ်ချ့အဂီၢ်န့ၣ် တၢ်ဟူးတၢ်ဂဲၤနာ်က့ ဘၣ်အိၣ်ဝဲလၢပတၢ်အိၣ်မူအပူၤဘၣ်နီၤ. ပအီၣ် ပဘၣ်သါကလံၤဆှံအသိး ပဘၣ်အီၣ်တၢ်အီၣ်လၢ အကဲဂံၢ်ကဲဘါလၢပနီၢ်ခိအဂီၢ် တကးဘၣ်န့ၣ် ပဘၣ်အိၣ်စ့ၢ်ကီးဒီးတၢ်ဟူးတၢ်ဂဲၤလၢမုၢ်ဆ့ၣ်မုၢ်ဂီၤ ဖံးမၤလဲၤက့ၤ အိၣ်ဆိးအီၣ်အီဖိအံၤ တၢ်ဟူးတၢ်ဂဲၤဖိမ့ၢ်အိၣ်မးန့ၣ်ဒီး အဝဲအံၤန့ၣ် တၢ်အိၣ်ဆူၣ်အိၣ်ချ့န့ၣ် လူၤပိာ်ထွဲထီၣ်အခံ လၢပတၢ်လဲၤခီဖျိအပူၤန့ၣ်လီၤ. အဝဲအံၤပမ့ၢ်ကွၢ်လၢ နီၢ်ခိအတၢ်အိၣ်သးဘၣ်နီၤ. ဒ်န့ၣ်အသိးလၢနီၢ်သးတကပၤစ့ၢ်ကီး ပကဘၣ်အိၣ်ဒီး တၢ်သါ တၢ်မူအသါလၢအမ့ၢ်ဝဲဒၣ်တၢ်မူအကလံၤကျိၤဘၣ်နီၤ. တၢ်ဂ့ၢ်တၢတမံၤလၢပကမၤလိန့ၣ်မ့ၢ်ဝဲဒၣ် တၢ်မူအကလံၤကျိၤ ပမ့ၢ်တဲန့ၣ် တၢ်သါကလံၤလၢအဆှံဘၣ်. အဝဲအံၤန့ၣ်မ့ၢ်ကျဲတဘိလၢပဝဲကိးဂၤဒဲးပသးလီဘၣ်, ပဝဲကိးဂၤဒဲးပလိၣ်ဘၣ်. အဝဲန့ၣ်န့ၣ်မ့ၢ်ဒၣ်ကျဲလၢအမ့ၢ်တၢ်ထုကဖၣ်န့ၣ်လီၤ. ပဝဲပှၤခရံာ်ဖိန့ၣ် ပဘၣ်သူၣ်လီၤပသးဒၣ်လၢတၢ်ထုကဖၣ်လီၤ. ဒီးထီဘိစ့ၢ်ကီးန့ၣ် ပှၤသ့လံာ်သ့လဲၢ်သ့ၣ်တဖၣ်စ့ၢ်ကီးပာ်ဖျါဝဲဒၣ် ပမ့ၢ်အိၣ်ဒီးပမိၢ်လၢအဘါထုကဖၣ်တၢ်န့ၣ် ပမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤလၢကစၢ်ယွၤန့ၣ်လီၤ. ဘၣ်ဃးဒီးတၢ်ဂ့ၢ်အံၤန့ၣ် အါစုအါဘျီန့ၣ် ပထံၣ်ဘၣ်လၢပဝဲပမိၢ်တၢ်အိၣ်ဖှိၣ်အပူၤစ့ၢ်ကီးန့ၣ် ပမိၢ်သ့ၣ်တဖၣ် အိၣ်ဒီးတၢ်ထုကဖၣ်အကရူၢ်ဖိလၢ ဖဲလၢတၢ်လိၣ်တမံၤဂ့ၤတမံၤဂ့ၤမ့ၢ်ဂ့ၤ, ဖဲလၢပှၤဘၣ်ဆူးဘၣ်ဆါမ့ၢ်ဂ့ၤ, ပှၤဘၣ်ကီဘၣ်ခဲမ့ၢ်ဂ့ၤ, ပပာ်ဖျါထီၣ်သကိး ဒီးပဃ့ထုကဖၣ်သကိးဘၣ်နီၤ. ဒ်သိးယမိၢ် ဒ်သိးယမံၤပှၢ်စိၤ အဝဲဘါထုကဖၣ်တၢ်ဆူၣ်မး, ဘါထုကဖၣ်တၢ်ဆူၣ်တုၤဒၣ်လဲာ်တဘျီဘျီန့ၣ် ပကတဲလဲၣ် အတၢ်ထုကဖၣ်န့ၣ် ယူၤဖးထီဘျီန့ၣ် ပဆ့ၣ်နီၤတမုာ်တကဲဘၣ်ဘၣ်နီၤ. ဘၣ်ဆၣ်အဝဲန့ၣ်လၢတၢ်သူၣ်အိၣ်သးအိၣ်အပူၤ ဖိန့ၣ်တဂၤဘၣ်တဂၤန့ၣ် ယၢၤထီၣ်ဝဲအမံၤ ဖိတကးဘၣ်လံၤ ဒ်န့ၣ်ယါမ့ၢ်ဘၣ်နီၤ တဂၤဘၣ်တဂၤ ဒီးဟံၣ်ဖိဃီဖိလၢဘၣ်ထွဲ ဟံၣ်ဖိဃီဖိလၢသ့ၣ်ညါဝဲစ့ၢ်န့ၣ် ကိးထီၣ်ဝဲအမံၤ ဘါထုကဖၣ်န့ၢ်ဝဲဒၣ်. စီၤပဝဲန့ၣ် တဘျီဘျီတၢ်မၤအသးလၢတၢ်ထုကဖၣ်မ့ၢ်ထီန့ၣ် ပတကဲဘၣ်. ပအဲၣ်ဒိးသးလီလီၤ, နီၢ်နီၢ်န့ၣ် တၢ်ဆိၣ်ဂ့ၤအီၤန့ၣ် ပအဲၣ်ဒိးသးလီၤ. ဘၣ်ဆၣ်တၢ်ထုကဖၣ်မ့ၢ်ထီန့ၣ် နၤနၤယၤယၤ ပယူၢ်ဘျၢလီၤပသးဘၣ်, တဘျီဘျီနၤန့ၣ် မံမုာ်လီၤလၢခိၣ်ကပၤ မံမုာ်လီၤလၢတၢ်လီၢ်လၢပဆ့ၣ်နီၤ, အဝဲအံၤန့ၣ်မ့ၢ်တၢ်တခါလၢအမၤအသးဘၣ်နီၤ. အဃိသတးဒီး ပဝဲကိးဒံနီၢ်ဂၤဒဲး ပတၢ်အိၣ်မူပကမူအဂီၢ်န့ၣ် ပဘၣ်သါကလံၤဆှံအသိး လၢပတၢ်အိၣ်မူလၢနီၢ်သးကမူအဂီၢ်န့ၣ် တၢ်မူအလုၢ်အပှ့ၤလၢအမ့ၢ် တၢ်သါအကလံၤကျိၤလၢအမ့ၢ်တၢ်ထုကဖၣ်ဝဲန့ၣ်န့ၣ် ကဘၣ်အိၣ်ဝဲဒၣ်လၢပတၢ်အိၣ်မူပူၤ ကိးနံၤကိးဆၢကိးကတီၢ်ဒဲးန့ၣ်လီၤ. ယနီၢ်ကစၢ်ဒၣ်ယဲ ယမ့တမ့ၢ်တၢ်နီတမံၤဘၣ်ဆၣ်န့ၣ် ယပလၢၢ်ဘၣ်လၢခီဖျိလၢ ယမိၢ်သ့ၣ်တဖၣ်အတၢ်ထုကဖၣ်, ယပၢ်သ့ၣ်တဖၣ်အတၢ်ထုကဖၣ်, ဒီးပှၤတဂၤဘၣ်တဂၤအတၢ်ထုကဖၣ်အဃိန့ၣ် ယမၤဘၣ်ကစၢ်ယွၤအတၢ်မၤ, ဖဲလၢတယံာ်ဒံးဘၣ်လၢ ပှၤမၤဝဲဒၣ်တၢ်မၤလိ, ပိာ်မုၣ်ကရၢမၤဝဲဒၣ်တၢ်မၤလိ, ပှၤဟဲလၢအဂၤအကယၤ ကီၢ်ဒီတဘ့ၣ်ဘၣ်နီၤ, ကီၢ်ဒီတဘ့ၣ် အဝဲသ့ၣ်မၤဝဲဒၣ်တၢ်မၤလိစ့ၢ်ဒီး ပိာ်မုၣ်ပိာ်မၢၤအါဂၤဟဲမၤလိတၢ်. ဖဲန့ၣ်န့ၣ် ယဒိးန့ၢ်ဘၣ်တၢ်ဆၢကတီၢ်ခံသီလီၤ. တသီန့ၣ်မးတနၣ်ရံၣ်ဖိလီၤ. တနၣ်ရံၣ်ဖိလၢယကလဲၤဟ့ၣ်ခီဟ့ၣ်နီၤတၢ်. ဘၣ်ဆၣ်န့ၣ် ယတဲဘၣ်ယမိၢ်သ့ၣ်တဖၣ် ဝံသးစူၤသ့ၣ်နီၣ်ယၤလၢတၢ်ထုကဖၣ်, တၢ်ထုကဖၣ်. ဖဲန့ၣ်န့ၣ် ယပလၢၢ်ဘၣ်လၢယမိၢ်သ့ၣ်တဖၣ်အတၢ်ထုကဖၣ်အဃိသတးန့ၣ်ဒီး တၢ်မူထီၣ်ဂဲၤထီၣ်န့ၣ်မၤအသး, ယတၢ်လဲၤဟ့ၣ်ခီဟ့ၣ်နီၤတၢ်သိၣ်လိန့ၣ် တမ့ၢ်လၢယတၢ်ကူၣ်ဘၣ်ကူၣ်သ့အိၣ်အဃိ, ယတၢ်သ့ၣ်ညါအိၣ်အဃိ, ယတၢ်လၢ်အိၣ်အဃိဘၣ်. ခီဖျိဒၣ်လၢကစၢ်ယွၤသူယၤအဃိန့ၣ်ဒီး တၢ်မၤလိဝံၤနာ်က့န့ၣ် ထံၣ်ဘၣ်လၢ မိၢ်သ့ၣ်တဖၣ် တၢ်အိၣ်ဖှိၣ်သ့ၣ်တဖၣ် ကွဲမုာ်ယၤ တဘျီဘၣ်တဘျီလၢယကလဲၤဒီးရ့လိာ်မုာ်လိာ်သကိးယသး. အဃိသတးန့ၣ်ဒီး အခဲအံၤစ့ၢ်ကီး တဘျီဃီဒီးပကၠီၣ်ညၣ်လိၤန့ၣ်နီၤ, သုကသ့ၣ်နီၣ်ဒံးယၤလၢတၢ်ထုကဖၣ် ခဲမုၢ်ဆ့ၣ်တနံၤန့ၣ် ယကစးထီၣ်တၢ်လဲၤလၢ ပ့လ့ၣ်ခိၣ်အီၣ်ယွၤ အိၣ်ဖဲလဲၣ်အီၤန့ၣ် ယတလဲၤတုၤဘူးဘၣ်. ဘၣ်ဆၣ်ခဲမုၢ်ဆ့ၣ် ပတၢ်လဲၤအီၤန့ၣ် ကမ့ၢ်ဒီတနံၤတၢ်လဲၤ, မုၢ်ခံနံၤခဲမုၢ်ဆ့ၣ်ပကလဲၤ, မုၢ်သၢနံၤ မုၢ်လွံၢ်နံၤ မုၢ်ယဲၢ်နံၤ တၢ်မၤလိသၢသီ, ဒီးမုၢ်ဃုနံၤမး ပကဟဲက့ၤကဒါက့ၤ, ဒီးယကလဲၤတၢ်အီၤန့ၣ် ယကလဲၤသကိးတၢ်ဒီး ပသရၣ်ဒိၣ်လၢအဟဲအကူစါတၢ်လၢတၢ်ထုကဖၣ်န့ၣ် သရၣ်ဒိၣ်စၢ်ပီၤထူအမါ ဝံသးစူၤ, မ့ၢ်ယကလဲၤတၢ်လၢသရၣ်ဒိၣ်အမါ ပသကိးခံဂၤ ပကလဲၤသကိးတၢ်, ပကဘၣ်လဲၤတခီန့ၣ် ဖဲလၢယသံကွၢ်ဒီး ကဘၣ်မ့ၢ်လၢလိတ်သိၣ်တခီမ့ၢ်နီၤ, ယတလဲၤတုၤဘူးဘၣ်. ဘၣ်ဆၣ်သနာ်က့န့ၣ်ဒီး ယနာ်လၢတၢ်ထုကဖၣ်အစိကမီၤအဃိန့ၣ်ဒီး တၢ်ခဲလၢာ်ကလဲၤအသးလၢအဂ့ၤအဂီၢ်လၢတၢ်ဟးထီၣ်က့ၤလီၤတၢ်အိၣ်တၢ်ဆိးမ့ၢ်နီၤ, လိၣ်ဘၣ်စ့ၢ်ကီးသုတၢ်ဆီၣ်ထွဲယၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ယအဲၣ်ဒိးတဲလၢပတၢ်အိၣ်မူအပူၤန့ၣ် ဒ်သိးလၢလံာ် 1 သ့းစၤလနံ 5 အဆၢဖိ 17 တဲဝဲဒၣ် ဘါထုကဖၣ်တၢ်တထံၣ်ဃီတက့ၢ်နီၤ. တၢ်ကတိၤလၢအမ့ၢ်တထံၣ်ဃီန့ၣ် အဝဲမ့ၢ်တၢ်လၢအပာ်ဖျါထီၣ်တပယူာ်ဃီ ထီဘိ, တဘၣ်မ့ၢ်တၢ်လၢသးလီခါမးဘါဘၣ်, တဘၣ်မ့ၢ်လၢ ဘၣ်ဆူးဘၣ်ဆါမးဘါဘၣ်, တဘၣ်မ့ၢ်လၢ ဘၣ်ကီဘၣ်ခဲမးဘါတၢ်လၢကစၢ်ယွၤအအိၣ်ဘၣ်ဘၣ်နီၤ. ကဘၣ်မ့ၢ်တၢ်လၢထီဘိတပယူာ်ဃီန့ၣ် ပဘၣ်ဘျုးလီၤပသးလၢကစၢ်ယွၤအပူၤ, ပဘၣ်တဲဘၣ်ကစၢ်ယွၤ, ပဘၣ်ဘိးဘၣ်သ့ၣ်ညါဘၣ်ကစၢ်ယွၤ, အဝဲအံၤန့ၣ်မ့ၢ်တၢ်တခါလၢကမူလၢပပူၤ, ဒီးပမ့ၢ်ကွၢ်မိၢ်နီၢ်ဃါနၤအတၢ်အိၣ်မူ လၢ 1 ၡမူၤအ့လး 1:12 ဖဲန့ၣ် ပထံၣ်ဘၣ်လၢမိၢ်နီၢ်ဃါနၤအတၢ်ထုကဖၣ်, ဘါထုကဖၣ်အါအါကလဲာ်လၢယွၤအမဲာ်ညါအဃိန့ၣ်ဒီး ဒိးန့ၢ်ဘၣ်စ့ၢ်ကီးဖိတၢ်န့ၢ်သါလၢဟဲခီဖျိသးလၢကစၢ်ယွၤ, လၢပှၤကညီမ့ၢ်ထံၣ်လၢ မ့မ့ၢ်ပိာ်မုၣ်လၢတူၢ်ဖိတဂၤ, မ့မ့ၢ်ပိာ်မုၣ်လၢဒ်အံၤဒ်နုၤတဂၤနာ်သက့န့ၣ်ဒီး လၢတၢ်ထုကဖၣ်အဃိန့ၣ်ဒီး ကစၢ်ယွၤမၤဝဲဒၣ်တၢ်လီၤလးန့ၣ် အဝဲအံၤန့ၣ် ပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. အဃိသတးပမ့ၢ်ကွၢ်လၢလံာ်စီဆှံအပူၤဒီး ဘၣ်ဃးလၢတၢ်ထုကဖၣ်န့ၣ် တၢ်လဲလိာ်သးအိၣ်အါမးအသိး တမ့ၢ်ထဲလၢလံာ်စီဆှံအပူၤဘၣ်, ပဝဲကိးဂၤဒဲးပတၢ်အိၣ်မူစ့ၢ်ကီးန့ၣ် ခီဖျိလၢတၢ်ထုကဖၣ်အဃိန့ၣ် တၢ်လဲလိာ်အသး တၢ်မၤအသးလၢ ပကဘၣ်အုၣ်ပသးန့ၣ် အိၣ်ကိးဂၤဒဲးလီၤ. အဝဲအံၤန့ၣ် ပသမၢအလီၢ်တအိၣ်ဘၣ်ဘၣ်နီၤ. အဃိသတးန့ၣ်ဒီးလၢကတီၢ်ဒီးနၣ်ရံၣ်အံၤ တၢ်ဂ့ၢ်တၢတမံၤလၢအမ့ၢ် ပတၢ်အိၣ်မူကမ့ၢ်တၢ်အိၣ်မူလၢအမူ, တၢ်အိၣ်မူလၢအအိၣ်ဆူၣ်အိၣ်ချ့အဂီၢ်န့ၣ် ပကဘၣ်သါကလံၤဆှံကိးနံၤဒဲးလၢအမ့ၢ်တၢ်ထုကဖၣ်န့ၣ်လီၤ. ပမ့ၢ်ပှ့ၤသါဘၣ် oxygen န့ၣ် နၤနၤယၤယၤ ပတိၢ်တအိၣ်လၢပကပှ့ၤသါကလံၤဘၣ်. အဘူးကတၢၢ်န့ၣ် ပမ့ၢ်သံကွၢ်ပသရၣ်မုၣ်ဆၣ်လါမုၣ်သ့ၣ်ညါဝဲလီၤ. အဝဲတဲဝဲဒၣ်သးဘၣ် COVID အခါန့ၣ် သးဘၣ်သါပသ့ oxygen ပှဲၤပျၢၢ်ပှဲၤပျၢၢ်နီၤ. ဒီးဖဲန့ၣ်အခါစိၤ oxygen တပျၢၢ်တပျၢၢ်နာ်က့န့ၣ် အပှ့ၤအကလံၤအိၣ်ထဲလဲၣ်ထဲလဲၣ်န့ၣ် ပသ့ၣ်ညါဘၣ်နီၤ. အဃိသတး ပမ့ၢ်ဆိကမိၣ်ကွၢ်လီၤ ယိယိဖိလီၤ ထဲလၢ oxygen ဒၣ်လဲာ်န့ၣ် ပမ့ၢ်ဘၣ်ပှ့ၤသါအီၤန့ၣ် ပတိၢ်တအိၣ်ဘၣ်. အခဲအံၤန့ၣ် တၢ်သါလၢကစၢ်ယွၤဟ့ၣ်ပှၤကိးနံၤဒဲးလၢတၢ်မူအသါန့ၣ် ပသါဘၣ်အီၤအါယၢ်ပါယၢ်, ပသါဘၣ်အီၤလိၣ်လိၣ်လၢ်လၢ်လီၤ. အဃိသတးန့ၣ်ဒီး ပကမ့ၢ်ဖိသ့ၣ်တဖၣ်လၢအိၣ်မူလၢတၢ်ထုကဖၣ်အပူၤ, ဒီးတၢ်ထုကဖၣ် တၢ်သးဝံၣ်စ့ၢ်ကီးအိၣ်ဝဲဒၣ်နီၤ, တၢ်ထုကဖၣ်ဒုးမူယၤ, တၢ်ထုကဖၣ်လဲလိာ်တၢ်ကိးမံၤလီၤ. အဃိသတးန့ၣ်ဒီး မ်ပကမ့ၢ်ဖိသ့ၣ်တဖၣ်လၢသါကလံၤဆှံကိးနံၤဒဲး လၢအမ့ၢ်တၢ်ထုကဖၣ်, တၢ်စိာ်လီၤပသး, တၢ်စိာ်ဆှၢထီၣ်ပသး, တၢ်ထိၣ်ထွံလီၤပသး, တၢ်ဘိၣ်ဘံလီၤပသးလၢတၢ်ထုကဖၣ်ကိးဆၢကိးကတီၢ် တယူၢ်ဃီတထံၣ်ဃီကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးတၢ်ဂ့ၢ်ခံမံၤတမံၤန့ၣ်မ့ၢ်ဝဲဒၣ် တၢ်ဟံးန့ၢ်တၢ်အီၣ်တၢ်အီဘၣ်နီၤ, တၢ်ဟံးန့ၢ်တၢ်အီၣ်တၢ်အီန့ၣ် အခီပညီတၢ်အီၣ်လၢအမၤမူပှၤဘၣ်. ပတဲဒ်သိးအံၤအဃိသတးန့ၣ်ဒီး တၢ်အီၣ်လၢအမၤသံပှၤနာ်က့အိၣ်လီၤန့ၣ်နီၤ. ပမ့ၢ်ကွၢ်လၢနီၢ်ခိဘၣ်, နီၢ်ခိတၢ်အီၣ် ပှၤတနီၤနီၤန့ၣ် အီၣ်တၢ်အီၣ်တၢ်အီလၢအတဘၣ်လိာ်ဘၣ်စးဘီ သွံၣ်တိဆါထီၣ်ဘီ အ့ ဘၣ်ဒိအီဒီးတဘျီဘျီဒၣ်လဲာ်န့ၣ် ပနၢ်ဟူလၢတၢ်သံတၢ်ပှၢ် အဝဲအံၤပနၢ်ဟူဘူးဒၣ်လဲာ်န့ၣ်အိၣ်ဘၣ်နီၤ. စီၤပအဲၣ်ဒိးတဲလၢတၢ်အီၣ်လၢ အတဟ့ၣ်ပှၤတၢ်ဂံၢ်တၢ်ဘါ တၢ်အီၣ်လၢအမၤသံပှၤအိၣ်အသိးန့ၣ် တၢ်အီၣ်လၢဒုးမူပှၤနာ်က့အိၣ်. အဝဲန့ၣ်အံၤန့ၣ် ပမ့ၢ်ကွၢ်က့ၤလၢနီၢ်သးအတၢ်အီၣ်န့ၣ် တၢ်အီၣ်လၢအမူန့ၣ်မ့ၢ်ဒၣ် တၢ်အီၣ်ကစၢ်ယွၤအကလုၢ်ကထါလၢအမ့ၢ်တၢ်ဖးယွၤအကလုၢ်ကထါကိးနံၤဒဲးန့ၣ်လီၤ. တၢ်ဖးကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢ ကဘီက့ၤပှၤ, မ့ၢ်တၢ်လၢကသိၣ်က့ၤပှၤ, ဒီးမ့ၢ်တၢ်လၢ ပတၢ်အိၣ်မူလၢအလီၤပှီၢ်န့ၣ် ပကတဲလဲၣ် ကမၤဂ့ၤထီၣ်က့ၤပှၤဘၣ်. တၢ်အိၣ်မူတၢ်သကဲးပဝးလၢအလီၤရၢၢ်လီၤစၢၤမ့ၢ်ဂ့ၤ, တၢ်သကဲးပဝးလၢအတဂ့ၤသ့ၣ်တဖၣ်မ့ၢ်ဂ့ၤ, ခီဖျိလၢပဖးကစၢ်ယွၤအကလုၢ်ကထါအဃိသတးန့ၣ်ဒီး အဝဲန့ၣ်သိၣ်ပှၤ, ကသိၣ်ပှၤအဃိသတးန့ၣ်ဒီး ပဘီက့ၤပသးန့ၣ် တၢ်လၢပှၤကညီန့ၣ် ပဘၣ်ပသ့ၣ်ညါလီၤပတၢ်မ့ၢ်တၢ်နဲၣ်နီၤ. တၢ်လၢပှၤကညီန့ၣ် ပလီၤပှီၢ်ကိးမံၤဒဲးလီၤ. ပတၢ်လီၤပှီၢ်န့ၣ်အိၣ်လီၤ. အဘူးကတၢၢ်ဟံၣ်လၢပအိၣ်ဒၣ်လဲာ်န့ၣ် အဝဲမ့ၢ်လီၤပှီၢ်ယံာ်ယံာ်န့ၣ် နမ့ၢ်တဘီဂ့ၤထီၣ်အီၤန့ၣ် အဝဲဟးဂီၤကွံာ်ဒီဖျၢၣ်လီၤ. ဝံၤဒီးဟံၣ်လၢနအိၣ်အီၤန့ၣ် အဒိန့ၣ် ပအူစးထီၣ်အီၣ်လံ, နာ်က့နတမၤသံပအူဘၣ်, ပအူဝဲန့ၣ်နပာ်လီၤဒ်န့ၣ် အဝဲနဟံၣ်န့ၣ် ပအူမ့ၢ်ဒိၣ်ဘၢနၤန့ၣ် နဟံၣ်ဝဲန့ၣ်ဟးဂီၤလီၤ. နဟံၣ်န့ၣ် နကဘီဘၣ်အီၤအလုၢ်အပှ့ၤအိၣ်ထဲလဲၣ်ထဲလဲၣ်နာ်က့န့ၣ် ဟးဂီၤလီၤ. ဒ်န့ၣ်အသိး ပနီၢ်ခိနီၢ်ကစၢ်လၢအမ့ၢ်ကစၢ်ယွၤအတၢ်လုၢ်ဟံၣ်အံၤဘၣ်, ပနီၢ်သးအံၤန့ၣ် အဝဲပမ့ၢ်တအီၣ်ကစၢ်ယွၤအကလုၢ်ကထါ, ပမ့ၢ်တဖးကစၢ်ယွၤအကလုၢ်ကထါန့ၣ် အဝဲတၢ်မူမၤသိၣ်ပှၤတန့ၢ်ဘၣ်. တၢ်မူဘၣ်သိၣ်ပှၤတန့ၢ်ဘၣ်. ယပလၢၢ်ဘၣ်ယဲဒ်န့ၣ် ဒီးပှၤကညီတဂၤန့ၣ် နနီၢ်ကစၢ်န့ၣ် နအဲၣ်ဒိးဘီနသးန့ၣ် အဝဲကဘၣ်အိၣ်လၢနပူၤဘၣ်နီၤ. တၢ်ဘီလီၤနသး အဝဲမ့ၢ်တအိၣ်လၢနပူၤန့ၣ် ယတွေးဘၣ် ကစၢ်ယွၤဟဲလီၤဘီနၤနာ်က့န့ၣ်တန့ၢ်ဘၣ်. စီၤယအဲၣ်ဒိးတဲလၢ တၢ်လၢအဘီပှၤဒီးတၢ်အိၣ်မူလၢအမူတၢ်အီၣ်လၢအမူန့ၣ် ကဘၣ်မ့ၢ်ဒၣ် ကစၢ်ယွၤအကလုၢ်ကထါလၢပကဘၣ်ဖးအီၤကိးနံၤဒဲး လၢကဘီဂ့ၤထီၣ်က့ၤပှၤ လၢကသိၣ်က့ၤပှၤ တၢ်လၢအလီၤပှီၢ်လၢပတၢ်အိၣ်မူပူၤန့ၣ်အိၣ်အါမး. တဘၣ်တဲလၢပှၤဂၤတဂ့ၤ ပဝဲယၤယနီၢ်ကစၢ်ဒၣ်လဲာ်န့ၣ် တၢ်လီၤပှီၢ်အိၣ်အါမး. တဘျီဘျီန့ၣ် ဖးလံာ်စီဆှံမးတချုးဘၣ် မၤမနုၤလဲၣ်တသ့ၣ်ညါဘၣ် ဒီတနံၤ ဘၣ်ဖးက့ၤလၢမုၢ်နၤ ဘၣ်ဖးက့ၤလၢဖးဖီမုၢ် တၢ်ဝဲန့ၣ်တၢ်လီၤပှီၢ်. စီၤယအဲၣ်ဒိးတဲလၢပှၤကညီန့ၣ် ပနီၢ်ခိ ပတၢ်ပာ်သူၣ်ပာ်သးနာ်က့ တၢ်လီၤပှီၢ်အိၣ်အါမး, တၢ်လီၤပှီၢ်လၢပှၤတထံၣ်မ့ၢ်ဂ့ၤ တၢ်လီၤပှီၢ်လၢပှၤထံၣ်မ့ၢ်ဂ့ၤန့ၣ်အိၣ်အါမး. ဘၣ်ဆၣ်ဒ်သိးပဘၣ်ပာ်လီၤပသးဒ်သိးဟံၣ်တဖျၢၣ်လၢပသူၣ်ထီၣ်အီၤ ကစၢ်ယွၤန့ၣ်တဲဘၣ်ပှၤ သုနီၢ်ခိအံၤန့ၣ်မ့ၢ်ကစၢ်ယွၤအတၢ်လုၢ်ဟံၣ် စီၤကစၢ်ယွၤန့ၣ် ပာ်ပဝဲပနီၢ်ခိအံၤ တမ့ၢ်လၢဟံၣ်ယိယိလၢနၤယၤပအိၣ်ဘၣ်. တၢ်လုၢ်ဟံၣ်လၢအမ့ၢ်တၢ်စီတၢ်ဆှံ ကစၢ်ယွၤန့ၣ်ဒိလီၤပှၤ. ဘၣ်ဆၣ်ပဝဲအံၤန့ၣ် ပမၤလီၤပှီၢ်အီၤခီဖျိလၢ တၢ်သကဲးပဝးလၢအတဂ့ၤ, တၢ်အိၣ်မူလၢအတတီတလိၤ, တၢ်တစီတဆှံ, တၢ်သ့ၣ်တဖၣ်အံၤန့ၣ် အဝဲမ့ၢ်တၢ်လၢအမၤလီၤပှီၢ်ပှၤ. ဘၣ်ဆၣ် ပမ့ၢ်အီၣ်ကစၢ်ယွၤအကလုၢ်ကထါ, ပမ့ၢ်ဖးယွၤအကလုၢ်ကထါန့ၣ် အဝဲအံၤန့ၣ်မ့ၢ်က့ၤတၢ်လၢအဘီက့ၤပှၤ ဒီးအသိၣ်လိက့ၤပှၤန့ၣ်လီၤ. အဃိသတးန့ၣ်ဒီး ထါစံးထီၣ်ပတြၢၤ 119 အဆၢဖိ 11 န့ၣ် ပရူးဘၣ်ကိးဂၤဒဲးလီၤ. ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ ဒ်သိးယသုတမၤကမၣ်နၤတဂ့ၤလီၤ. အခီပညီန့ၣ် အဝဲ ပမ့ၢ်ဖးကစၢ်ယွၤအကလုၢ်ကထါ ဒီးကစၢ်ယွၤအကလုၢ်ကထါဝဲန့ၣ် မ့ၢ်သိၣ်ပှၤန့ၣ် ပမ့ၢ်မၤကမၣ် ပမ့ၢ်အဲၣ်ဒိးတၢ်လၢပကမၤကမၣ်ဒၣ်လဲာ်န့ၣ် အဝဲန့ၣ် ပပၢၤက့ၤပသးန့ၢ်ဘၣ်, ပပၢၤက့ၤပသး ပတၢ်စံးတၢ်ကတိၤ ပတၢ်ပာ်သူၣ်ပာ်သး ပတၢ်ဆိကမိၣ်ဆိကမးန့ၣ် အဝဲတၢ်န့ၣ်ဂၢၢ်က့ၤပှၤသ့ဒၣ်လၢပဒိးပၢဒိးအးလီၤပသးလၢကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဒ်ကိးနံၤဒဲး ပသးဆးလၢပကအီၣ်ဘၣ်အီဘၣ်မနုၤမနုၤဘၣ်နီၤ. ဒ်သိးယနီၢ်ကစၢ်ဒၣ်ယဲ တနံၤတနံၤန့ၣ် ယကအီၣ်ဘၣ်မနုၤလဲၣ် ယကဘၣ်အီၣ်တၢ်မနုၤလဲၣ်န့ၣ် အဝဲအိၣ်လၢပခိၣ်နူာ်ပူၤလီၤ. ပဝဲလၢမ့ၢ်မိၢ်သ့ၣ်တဖၣ်စိၤ အါဒၣ်တက့ၢ်နီၤ. ခဲမုၢ်ဆ့ၣ်န့ၣ် ယကဘၣ်ဖီဒီးယဟံၣ်ဖိဃီဖိတၢ်မနုၤလဲၣ် အဝဲတၢ်လၢအအိၣ်လၢပပူၤဘၣ်နီၤ. တၢ်အီၣ်န့ၣ် ပဆၢအီၣ်ဘၣ်တၢ်လၢအဝံၣ်အဘဲ တၢ်လၢ ပသးဆၢအိၣ်အီၣ်န့ၣ် မ့ၢ်ပအီၣ်အီၤတၢ်အီၣ်လၢအဝံၣ်အဘဲဆိၣ်လၢပှၤကၢ်ကိးဂၤဒဲးလီၤ. ဒ်န့ၣ်အသိးလၢပနီၢ်သးနာ်က့န့ၣ် တၢ်အီၣ်လၢအမူလၢအမ့ၢ်ယွၤအကလုၢ်ကထါစ့ၢ်ကီးန့ၣ် မ်ပကဖးအီၤ လၢပတၢ်အိၣ်မူ လၢကသိၣ်က့ၤပှၤ လၢကဘီက့ၤပှၤ လၢပသကဲးပဝးလၢအလီၤပှီၢ်ကိးမံၤဒဲးစ့ၢ်ကီးန့ၣ်တက့ၢ်. ဒီးတၢ်ဂ့ၢ်အကတၢၢ်တမံၤလီၤ. ပနီၢ်ခိကအိၣ်ဆူၣ်အိၣ်ချ့အဂီၢ် ဒ်သိးလၢဖဲမုၢ်ကၢၢ်ယတဲ တၢ်ဟူးတၢ်ဂဲၤ, တၢ်ဟူးတၢ်ဂဲၤကဘၣ်အိၣ်ဒီးပှၤ, ပဝဲပှၤခရံာ်ဖိသ့ၣ်တဖၣ် ပသူၣ်လီၤပသးဒၣ်လၢကစၢ်ယွၤအပူၤလီၤ. ပတၢ်ဟူးတၢ်ဂဲၤအီၤန့ၣ် ကဘၣ်မ့ၢ်တၢ်မနုၤလဲၣ်န့ၣ် တၢ်မၤကစၢ်ယွၤအတၢ်မၤလီၤ. ပမ့ၢ်တဲဒ်သိးအံၤန့ၣ် ပကဆိကမိၣ်လၢပှၤမၤကစၢ်ယွၤအတၢ်မၤန့ၣ် သ့ဒၣ်လၢ ပှၤထီၣ်လံာ်စီဆှံကၠိဧါ, မ့တမ့ၢ်ပှၤဖျိထီၣ် လံာ်စီဆှံကၠိမး ပှၤမၤကစၢ်ယွၤအတၢ်မၤသ့ဧါ, အဝဲအံၤန့ၣ်တမ့ၢ်ဘၣ်နီၤ. ပဝဲလၢအမ့ၢ်ခရံာ်ဖိလံၤ လၢပစူၢ်က့ၤနာ်က့ၤကစၢ်ခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်ယွၤန့ၣ် အဝဲအံၤန့ၣ် တၢ်မၤကစၢ်ယွၤအတၢ်မၤန့ၣ် မ့ၢ်ဒၣ်ပမူပဒါ, ဒီးတၢ်အံၤန့ၣ် ကဘၣ်မ့ၢ်တၢ်ဟူးတၢ်ဂဲၤဘၣ်နီၤ. ကဘၣ်မ့ၢ်တၢ်ဟူးတၢ်ဂဲၤလၢကဒုးအိၣ်ဆူၣ်အိၣ်ချ့ပနီၢ်သး လၢပမၤကစၢ်ယွၤအတၢ်မၤအပူၤ, စီၤနဃ့မယၤအနီၢ်ကစၢ်ဒၣ်ဝဲ မၤကစၢ်ယွၤအတၢ်မၤ, အဝဲမ့ၢ်လဲၤအိၣ်ဘၣ်လၢပှၤထံပှၤကီၢ်နာ်က့န့ၣ် ဒိအနၢ်နီၤ, ဒိအနၢ်န့ၣ်ထီဘိန့ၣ် အဝဲဒိကနၣ်ဝဲ ဝ့ၢ်ယရူၤၡလ့ၣ်န့ၣ် ဘၣ်ဒ်လဲၣ်လံလဲၣ် လီၤပှီၢ်လံဧါ, ကဘၣ်က့ၤသူၣ်ထီၣ်ဝဲဒ်လဲၣ်, လၢတၢ်ဝဲန့ၣ်အဖီခိၣ်န့ၣ် ထီဘိန့ၣ် အဝဲပာ်အသး, ဒီးအဝဲမၤတၢ်ဟူးတၢ်ဂဲၤလၢကစၢ်ယွၤအတၢ်မၤအပူၤ, ဒီးပမ့ၢ်ကွၢ်စ့ၢ်ကီး ပဝဲလၢအမ့ၢ်ပှၤ ပကတဲလၢ ပဝဲပှၤပတီၢ်မုၢ်ဘၣ်နီၤ, ပဝဲပှၤပတီၢ်မုၢ်န့ၣ် ပကမၤသကိးကစၢ်ယွၤအတၢ်မၤလၢတၢ်အိၣ်မူဒ်လဲၣ်န့ၣ် တၢ်အိၣ်မူလၢအလီၣ်ဖျါထီၣ်ကစၢ်ယွၤအလၤကပီၤ, အဝဲန့ၣ်ပမၤကစၢ်ယွၤအတၢ်မၤလီၤ. နမၤကစၢ်ယွၤအတၢ်မၤ တမ့ၢ်လၢနဟဲဟီတရါလၢတၢ်ဖီခိၣ်မး, တမ့ၢ်လၢနမၤတၢ်ဒ်အံၤဒ်နုၤ, တမ့ၢ်လၢပှၤကညီထံၣ်နၤမး နမၤကစၢ်ယွၤအတၢ်မၤသ့ဘၣ်နီၤ. ပမ့ၢ်ကွၢ်လၢပခိၣ်ပဃၢၤန့ၣ် ပှၤလၢအမၤကစၢ်ယွၤကစုဒုလၢတအိၣ်ဖျါန့ၣ် မ်န့ၣ်လၢကစၢ်ယွၤအမဲာ်ညါန့ၣ် အိၣ်ဖျါန့ၣ်အိၣ်အါမးလီၤ. ပထံၣ်ဘၣ်ပရ့ဘၣ်ပှၤတနီၤနီၤန့ၣ် အလၢတၢ်မဲာ်ညါအံၤန့ၣ် နမ့ၢ်မ့ၢ်ဟဲထီၣ်တထီၣ်ဘၣ်. ဘၣ်ဆၣ်လၢတၢ်လီၢ်ခံ, တၢ်အလိၣ်လၢတၢ်အိၣ်ဖှိၣ်အပူၤ, တၢ်အလိၣ်လၢပှၤဘၣ်ကီဘၣ်ခဲ, တၢ်ဆီၣ်ထွဲ, တၢ်မၤတခါဂ့ၤတခါအံၤ ပှၤလၢအမၤသကိးကစၢ်ယွၤအတၢ်မၤန့ၣ် အိၣ်ဝဲဒၣ်အါမးလၢတၢ်ကစုဒုအပူၤစ့ၢ်ကီးန့ၣ် ပထံၣ်ဘၣ်ဘၣ်နီၤ. အဃိသတးန့ၣ်ဒီး လၢပတၢ်အိၣ်မူတၢ်လဲၤခီဖျိအပူၤ ပကအိၣ်ဆူၣ်အိၣ်ချ့အဂီၢ်န့ၣ် တၢ်ဟူးတၢ်ဂဲၤလိၣ်ဝဲဒၣ်ကိးနံၤဒဲးလီၤ. နတဟူးတဂဲၤ နတမၤတၢ်ယံာ်ယံာ် နသွံၣ်နထံတလဲၤတၢ် နထိၣ်နထါ ဘီနဃၢလၢာ်လီၤ. ဘီတၢ်ဘၣ်နၤတမုာ်လၢၤဘၣ်. ဒ်န့ၣ်အသိးဘၣ်နီၤ ပနီၢ်သးနာ်က့န့ၣ် ပကဟူးကဂဲၤအဂီၢ်န့ၣ် ပဘၣ်မၤသကိးကစၢ်ယွၤအတၢ်မၤ ဖဲတၢ်သ့ ဖဲတၢ်လၢ်ဖိလၢအိၣ်ဒီးပှၤ လၢအဒိၣ်ကတၢၢ်ဒ်ဒီးပှၤကထံၣ်ကစၢ်ယွၤအလၤကပီၤအဂီၢ်န့ၣ် အဝဲကဘၣ်မ့ၢ်ဝဲဒၣ်ပဝဲကိးဂၤဒဲး ပတၢ်ဟူးတၢ်ဂဲၤလၢကိးနံၤဒဲး တၢ်အိၣ်မူလၢလီၣ်ဖျါထီၣ်ကစၢ်ယွၤအလၤကပီၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီးလၢခံကတၢၢ်န့ၣ် ယအဲၣ်ဒိးစံးယဲဒ်အံၤလီၤ. ပတၢ်အိၣ်မူတၢ်လဲၤခီဖျိ ပကအိၣ်ဆူၣ်အိၣ်ချ့န့ၣ် အဝဲပမုၢ်လၢ်တၢ်အဒိၣ်ကတၢၢ်လီၤ. ဒီးထီဘိစ့ၢ်ကီးန့ၣ် ပဘါထုကဖၣ်လၢကစၢ်ယွၤအအိၣ်လီၤ. ကစၢ်ယွၤဧၢ, ဝံသးစူၤဆိၣ်ဂ့ၤဘၣ်ပှၤ ခီဖျိပကအိၣ်ဒီးတၢ်အိၣ်ဆူၣ်အိၣ်ချ့ ဒီးပသ့ၣ် ဒီးပနာ်စ့ၢ်ကီးတမံၤလၢ တၢ်အိၣ်ဆူၣ်အိၣ်ချ့န့ၣ် ပှၤဟ့ၣ်ပှၤသ့န့ၣ်မ့ၢ်ဒၣ်ကစၢ်ယွၤလီၤ. အဝဲအံၤပနာ် အဃိသတးန့ၣ်ဒီးလၢနီၢ်သး ပကအိၣ်ဆူၣ်အိၣ်ချ့အဂီၢ်စ့ၢ်ကီးန့ၣ် ဒ်ဖဲမုၢ်ကၢၢ်ယတဲတ့ၢ်လီၤ တၢ်မူအကလံၤကျိၤလၢအမ့ၢ်တၢ်ထုကဖၣ် မ်ကမ့ၢ်ပဝဲကိးဂၤဒဲး ပတၢ်မူအကလံၤကျိၤလၢအမ့ၢ်အတီ, ဒီးထီဘိထုကဖၣ်ဆူကစၢ်ယွၤအအိၣ်တပယူာ်ဃီတက့ၢ်. ခံမံၤတမံၤန့ၣ် တၢ်အီၣ်လၢအမူလၢ တၢ်အီၣ်လၢအမ့ၢ်တၢ်ဖးကစၢ်ယွၤအကလုၢ်ကထါလၢကသိၣ်ပှၤ ကဘီပှၤ ကနဲၣ်လိက့ၤပှၤလၢတၢ်အိၣ်မူအပူၤ, ဒီးတၢ်ဟူးတၢ်ဂဲၤလၢအမ့ၢ်တၢ်မၤကစၢ်ယွၤအတၢ်မၤ ဖဲတၢ်သ့တၢ်လၢ်ဖိလၢအအိၣ်ဒီးပှၤ အဒိၣ်ကတၢၢ်ဒ်ဒီး လၢပတၢ်အိၣ်မူအပူၤ ပှၤကထံၣ်က့ၤကစၢ်ယွၤအလၤကပီၤန့ၣ် မ့ၢ်တၢ်အကါဒိၣ် ဒ်ကစၢ်ယ့ၣ်ၡူးခရံာ်တဲဝဲဒၣ် ယတၢ်အီၣ်မ့ၢ်လၢယကမၤတၢ်ဖဲပှၤလၢအမၢလီၤယၤတဂၤန့ၣ်အသး, ဒီးမၤအတၢ်မၤတုၤအဝံၤဝဲန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဂၤဒဲးတက့ၢ်. တၢ်ဘျုး ပစံးဘျုးဘၣ်သရၣ်မုၣ်ဒိၣ်မးလၢလူၤအီၣ်ပှၤလၢကစၢ်ယွၤအကလုၢ်ကထါလၢမုၢ်တဟါညါအံၤ, ယနာ်လၢပဝဲကိးဂၤဒဲးအဂီၢ် ကမ့ၢ်သးတၢ်အီၣ်တၢ်ဂံၢ်တၢ်ဘါလၢပဂီၢ်ကိးဂၤဒဲးစ့ၢ်ကီးန့ၣ်လီၤ. အခဲအံၤ ပကရ့ၣ်န့ၢ်ပှၤလံာ်စီဆှံလၢပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ်လီၤ. ယံးရမံယၤ 33 အဆၢဖိ 3, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. လူၤကၣ်အဆၢဒိၣ် 2 ဆၢဖိ 52, ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့ဒီးလၢအနီၢ်ခိဒီးလၢတၢ်ဘၣ်ယွၤအသး, ဒီးပှၤကညီအသးလီၤ. Honor your father and your mother, that you may live a long time, and the land the Lord your God is giving to you. Exodus chapter 20, verse 12. တၢ်သူၣ်တၢ်သး အဆၢဒိၣ် 3 အဆၢဖိ 22, မ့ၢ်ယွၤအဘျုးအဖှိၣ်မ့ၢ်အသးတတူာ်ဘၣ်ပသးဒီး ပတတူာ်ဘၣ်လၢတၢ်အိၣ်အဂီၢ်ဘၣ်လီၤ. အ့းဖ့းစူးအဆၢဒိၣ် 5 အဆၢဖိ 16, ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ် မ့ၢ်အအၢအသီလီၤ. မးသဲအဆၢဒိၣ် 6 အဆၢဖိ 31 တုၤလၢ 33, မၤသးဒ်န့ၣ်ဒီး မ့ၢ်ပကအီၣ်ဘၣ် မ့ၢ်ပကကူဘၣ်သိးဘၣ်ဒ်လဲၣ်ဒ်လဲၣ်န့ၣ် သုတစံးဒီးဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ်ခဲလၢာ်ပှၤကလုာ်တဖၣ်ဃုဝဲလီၤ. အဂ့ၢ်ဒ်အံၤ, သုန့ၢ်ဘၣ်တၢ်အလီၢ်အိၣ်ဝဲန့ၣ် သုပၢ်အိၣ်လၢမူခိၣ်သ့ၣ်ညါဝဲလီၤ. မ့မ့ၢ်ဃုဆိယွၤအဘီအမုၢ်ဒီးတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. တၢ်စံးထီၣ်ပတြၢၤ 119 အဆၢဖိ 105, နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢခီဂီၤ, ဒီးတၢ်ကပီၤတဖျၢၣ်လၢကျဲအဂီၢ်လီၤ. မ့မ့ၢ်ပှၤလၢမုၢ်လၢ်တၢ်လၢယွၤန့ၣ် ဂံၢ်ဘါကဆူၣ်ထီၣ်လီၤ. ကယူာ်ထီၣ်ဒ်ဆ့ဒ်လ့ၣ်တြၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်, ဒီးတလီၤဘှံးလီၤတီၤဘၣ်လီၤ. ဝံယၡါယၤ ဆၢဒိၣ် 40 ဆၢဖိ 31. ပစံးဘျုးဘၣ် ယဖိဃီဖိ ဒူၣ်ဖိထၢဖိ ဖိမုၣ်ဖိခွါသ့ၣ်တဖၣ်လၢ ရ့ဒီးပှၤလံာ်စီဆှံအဃိန့ၣ်လီၤ. အခဲအံၤ ပကလဲၤဆူတၢ်ထၢဖှိၣ်န့ၣ်လီၤ. ဒီးတၢ်ထၢဖှိၣ်အခါန့ၣ် ပကနၢ်ဟူဘၣ်တၢ်သးဝံၣ်လၢပသရၣ်ဟ့ၣ်သါန့ၣ်လီၤ. အဆိကတၢၢ် ပကလူၤထီၣ်ဆူပတၢ်မၤဘူၣ်, ဒီးပှၤကလၢအကလူၤထီၣ်န့ၢ်ပှၤတၢ်မၤဘူၣ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်သရၣ်သ့ၣ်စါယံၤန့ၣ်လီၤ. ပလုၢ်ထီၣ်သကိးတၢ်မၤဘူၣ်. ပၢ်သးဘိစီဆှံယွၤဧၢ, စံးဘျုးနၤဒိၣ်မးန့ၣ်လီၤ. လၢပတၢ်အိၣ်မူအပူၤန့ၣ်ဒီး ပသ့ၣ်ညါဘၣ်လၢ ကစၢ်အဲၣ်ပှၤ, ကစၢ်ဆိၣ်ဂ့ၤပှၤ, ဒီးကစၢ်ဟ့ၣ်ပှၤတၢ်အကလုာ်ကလုာ်, ဒီးပသ့ၣ်ညါဘၣ်လၢ လၢအကျါန့ၣ်ဒီးအိၣ်စ့ၢ်ကီးဒီး ကျိၣ်ဖိစ့ဖိသ့ၣ်တဖၣ်, ဒီးကတီၢ်ဒီးနၣ်ရံၣ်ခဲအံၤ ပသ့ၣ်ညါလၢ ပဟဲဘူၣ်ထီၣ်ဘါထီၣ်ကစၢ်, ဒီးပဟဲစိာ်စ့ၢ်ကီးတၢ်မၤဘူၣ်ဖိသ့ၣ်တဖၣ်, ဒီးတၢ်မၤဘူၣ်ဖိသ့ၣ်တဖၣ်န့ၣ်ဒီး ဟဲဝဲဒၣ်လၢကျဲအါမံၤအါဘိန့ၣ်လီၤ. ကစၢ်ကသ့ဝဲဒီးမၤကဆှီဘၣ်က့ၤ, ဒီးကတူၢ်လိာ်ဘၣ်လၢဘီမုၢ်တၢ်သးခုကစီၣ်အဂီၢ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး စုဖိလၢအဟ့ၣ်တၢ်ကိးခီဒဲးစ့ၢ်ကီး ကဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤလၢကစၢ်အဂီၢ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပလုၢ်ထီၣ်က့ၤပတၢ်မၤဘူၣ်, ဒီးပအးလီၤက့ၤ ပတၢ်မၤဘူၣ်, ဒီးပဃ့က့ၤ, ဒီးပလုၢ်ထီၣ်က့ၤပတၢ်မၤဘူၣ်လၢနဖိခွါယ့ၣ်ၡူးခရံာ်မံၤ, တၢ်အဲၣ်ပၢ်မူစီဆှံဝဲလၢမူခိၣ်ဧၢ, အၤမ့ၣ်. နဲလိာ်က့ၤယကျဲ လၢယကလဲၤဆူညါ, မ့တမ့ၢ်လၢနၤ ယလဲၤယဲဒၣ်တသ့. ယတၢ်ကွၢ်ဆၢၣ်မဲာ် လၢယကဘၣ်ခီဖျိ, စးအိၣ်နတလဲၤဒီးယၤ, နတအိၣ်ဒီးယၤတသ့လၢဆူညါ, တၢ်မုၢ်လၢ် ယတၢ်မုၢ်လၢ်ထဲနၤ, နမ့ၢ်အိၣ်ဒီးယၤ, ယကမၤနၢၤတၢ်ခဲလၢာ်, ကိးမုၢ်နံၤလဲၤဒီးယွၤ, ကိးမုၢ်နံၤအိၣ်ဒီးယွၤ, ယွၤအတၢ်ဆိၣ်ဂ့ၤ ကအိၣ်ထီၣ်လၢနဂီၢ်, ကိးမုၢ်နံၤထုကဖၣ်, ကိးမုၢ်နံၤပာ်ဒိၣ်ယွၤ, ခိၣ်တၢ်န့ၢ်သါနဂီၢ်, တၢ်န့ၢ်သါမူခိၣ်နဂီၢ်, ထဲတမံၤနဘၣ်သ့ၣ်ညါန့ၢ်ဒၣ်ကစၢ်ယွၤ. နဲလိာ်က့ၤယကျဲ လၢယကလဲၤဆူညါ, မ့တမ့ၢ်လၢနၤ ယလဲၤယဲဒၣ်တသ့. ယတၢ်ကွၢ်ဆၢၣ်မဲာ် လၢယကမၤခီဖျိ, ကစၢ်ဧၢ နတလဲၤဒီးယၤ, နတအိၣ်ဒီးယၤတသ့လၢဆူညါ, တၢ်မုၢ်လၢ် ယတၢ်မုၢ်လၢ်ထဲနၤ, နမ့ၢ်အိၣ်ဒီးယၤ, ယကမၤနၢၤတၢ်ခဲလၢာ်, ကိးမုၢ်နံၤလဲၤဒီးယွၤ, ကိးမုၢ်နံၤအိၣ်ဒီးယွၤ, ယွၤအတၢ်ဆိၣ်ဂ့ၤ ကအိၣ်ထီၣ်လၢနဂီၢ်, ကိးမုၢ်နံၤထုကဖၣ်, ကိးမုၢ်နံၤပာ်ဒိၣ်ယွၤ, မူခိၣ်တၢ်န့ၢ်သါနဂီၢ်, တၢ်န့ၢ်သါမူခိၣ်နဂီၢ်, ထဲတမံၤနဘၣ်သ့ၣ်ညါန့ၢ်ဒၣ်ကစၢ်ယွၤ, ကိးမုၢ်နံၤလဲၤဒီးယွၤ, ကိးမုၢ်နံၤအိၣ်ဒီးယွၤ, ယွၤအတၢ်ဆိၣ်ဂ့ၤ ကအိၣ်ထီၣ်လၢနဂီၢ်, ကိးမုၢ်နံၤထုကဖၣ်, ကိးမုၢ်နံၤပာ်ဒိၣ်ယွၤ, မူခိၣ်တၢ်န့ၢ်သါနဂီၢ်, တၢ်န့ၢ်သါမူခိၣ်နဂီၢ်, ထဲတမံၤနဘၣ်သ့ၣ်ညါန့ၢ်ဒၣ်ကစၢ်ယွၤ, ထဲတမံၤနဘၣ်သ့ၣ်ညါန့ၢ်ဒၣ်ကစၢ်ယွၤ. ပစံးဘျုးဘၣ်ပသရၣ်လၢသးဒ့ၣ်န့ၢ်ပှၤတၢ်သးဝံၣ်လၢမူဒီးသရၣ်လၢဒ့န့ၢ်ပှၤတၢ်န့ၣ်လီၤ. အခဲအံၤပကလဲၤဆူတၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ်န့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. စံးဘျုးကစၢ်ယွၤဒိၣ်မးန့ၣ်လီၤ. တဟါညါအံၤပအိၣ်ဒီးပုၢ်ဒ့ခွါ သးစၢ်တၢ်အိၣ်ဖှိၣ်သရၣ် ဃုာ်ဒီးဒူၣ်ဖိထၢဖိ ဒီးပထံၣ်ဘၣ်စ့ၢ်ကီးဝဲဒၣ် ပညါအ့ဆိၣ်အဒီပုၢ်ဝဲၢ်သ့ၣ်တဖၣ်အဖိအလံၤ, ဒီးပသးခုပထံၣ်ဘၣ်စ့ၢ်ကီးဝဲဒၣ် ပုၢ်ဒ့ခွါသရၣ်သ့ၣ်စၢ်ယံၣ် ဃုာ်ဒီးဖိဆံးသ့ၣ်တဖၣ်လၢတၢ်မၤလၤကပီၤကစၢ်ယွၤ တၢ်မိၣ်ဘါလိာ်သးယွၤကိးမုၢ်ဟါလီၤကွၢ် မ့ၢ်ဝံၤဒံး အဂ့ၢ်ဒ်လဲၣ် ပထံၣ်ဘၣ်ဝဲဒၣ် ပှၤမဲာ်သီနါသီသ့ၣ်တဖၣ် ဒီးပှၤမၤသကိးတၢ်အသီသ့ၣ်တဖၣ်လၢ တဟါမၢ်တဟါတၢ်ဘူၣ်တၢ်ဘါအဃိန့ၣ် ပသးခု ဒီးပစံးဘျုးကစၢ်ယွၤဒိၣ်မးလၢတဟါညါအံၤကစၢ်ယွၤသိၣ်ပှၤ လၢကလုၢ်ကထါ ယဲဒ်ယပာ်လီၤသးမတၤမတၤဟီသရၣ် ယတကနၣ်ပှၤအမံၤ ယကနၣ်ဒၣ်ကစၢ်အကလုၢ်ကထါအဃိ မတၤမတၤဟီ ယကွဲးနီၣ်ခဲလၢာ် အဂ့ၢ်ဒ်လဲၣ် မ့ၢ်ဒၣ်ကစၢ်ယွၤသိၣ်လိပဝဲသ့ၣ်တဖၣ် လၢတနံၤတနံၤပကဒိၣ်တုာ်ခိၣ်ပှဲၤဒီးတသီဘၣ်တသီအဃိန့ၣ် တဟါညါပစံးဘၣ်ပသရၣ်မုၣ် ဃုာ်ဒီးပကသ့ၣ်နီၣ်ဆၢဂ့ၤစ့ၢ်ကီးလၢတၢ်လဲၤတၢ်က့ၤ လၢတၢ်ထုကဖၣ်ပသးခုလၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်ယွၤသုပှၤ လၢလီၢ်ကျဲသနၢၣ်ဒၣ်ဝဲဒီးပစံးဘျုးဘၣ်စ့ၢ်ကီးတဟါညါအံၤ ပဖိခွါယၤနံၤနီၤ အမိၢ်လံာ်စီဆှံကွၢ်လီၤအဲၣ်ပသ့နီၤ, အမိၢ်ယတရူးဘူးလံာ်စီဆှံဒ်နီတဘျီဒံး, နာ်က့တမၤဘၣ်တဲတဲရူးလံာ်စီဆှံဒီး ဖိခွါယကွၢ်အိၣ်တၢ်တခါအံၤ ကစၢ်ယွၤမ့ၢ်ကွၢ်ကဂ့ၤပသ့အီၤ အန့ၣ်ကစၢ်ကဒိကၢ်အဂီၢ်ဖိတၢ်ဖိ, စီၤဒ့ပသးခုစံးဘျုးကစၢ်ဒိၣ်မးန့ၣ်လီၤ. ဒီးခဲမုၢ်ဆ့ၣ်ထါန့ၣ်မ့ၢ်ဒၣ်အဖံတၢ်ခါညါ ဒူၣ်ဖိထၢဖိ, သရၣ်မုၣ်ဆၢစ့, သရၣ်မုၣ်တဝါခုၣ်ဖီ, သရၣ်မုၣ် Spring Moon, တံသးတီသ့ၣ်တဖၣ် အဝဲသ့ၣ်လၢ Beat Family လီၤ. ခဲမုၢ်ဆ့ၣ်ထါ, အဃိန့ၣ် ယၤတမၤယဘါယွၤမ့ၢ်ပျီၣ်ဒံးစ့ၢ် လၢပအိၣ်လၢကစၢ်အဂီၢ်ပူၤမုၢ်မုၢ်ဒီး ဟဲဘါကွၢ်, တဟဲဘါကွၢ်ဒ်တမ့ၢ် ဟဲဘါ, ဟဲဘါ, အဂ့ၢ်ဒ်လဲၣ် ကစၢ်ယွၤကတိၤတၢ်ဒီးပှၤတနံၤဘၣ်တနံၤန့ၣ်လီၤ. မ့မ့ၢ် home study အသီ 40 ပကပာ်တ့ၢ်ဃာ်နီၤ ဘၣ်မနုၤလဲၣ် ပတၢ်မ့ၢ်ဝံၤဘျီ ပလဲၤတၢ်စ့ၢ်တပျ့ၤလၢၤကီဘၣ်. အဃိန့ၣ် အသီ 40 တၢ်ဘူၣ်တၢ်ဘါအကတီၢ်ဒ် home study သ့ၣ်တဖၣ် ပကပာ်ဃာ် ပကပာ်တ့ၢ်ဃာ်အီၤတစိၢ်, ပကလဲၤက့ၤလၢအသီ 40 တၢ်ဘူၣ်တၢ်ဘါပှဲၤပှဲၤန့ၣ်လီၤ. ဒီးလီၤဆီဒၣ်တၢ် ပကသ့ၣ်နီၣ်ဘါထုကဖၣ် လၢပမၤမၢ်ခုၣ်ဂ့ၤ ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီး အန့ၣ်တၢ်ကွၢ်ဆၢၣ်မဲာ်လၢတၢ်မလီၤမလီၤမၢ် ဒူၣ်ဖိထၢဖိသ့ၣ်တဖၣ် တၢ်တသ့ တၢ်ပတဆၢန့ၢ်ဘၣ်ဘၣ်ဆၣ်ဘၣ်လဲၣ် ခီဖျိပသ့ၣ်နီၣ်ဘါထုကဖၣ် ဃုာ်ဒီး မၤပိလ့ အဝၤတယုၢ်နၢ်လၢကလဲၤဝဲဒၣ် ဒီးဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီး လီၤဆီဒၣ်တၢ်ပှၤမၤတၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမလီၤ ပသ့ၣ်နီၣ်ဘါထုကဖၣ်စ့ၢ်ကီး လၢဝဲသ့ၣ်အဂီၢ်စ့ၢ်ကီးန့ၣ်တက့ၢ်. သ့ၣ်နီၣ်ဘါထုကဖၣ်ပသရၣ်ဖျိမူဒီး ပဒီပုၢ်ဝဲၢ်လၢအိၣ်ဝဲဒၣ်လၢဆီဝါဒၢသ့ၣ်တဖၣ် ဒီးယကွၢ်မုၢ်ကဘီယူၤလဲၤကဒီးလံ မ့ၢ်ကကဲထီၣ်တၢ်ကီတၢ်ခဲမနုၤလဲၣ် အဃိပသ့ၣ်နီၣ်ဘါထုကဖၣ် အဝဲသ့ၣ်ခဲအံၤ တၢ်လိၣ် emergency လၢမ့ၢ်ဒၣ် တၢ် နအိၣ်လၢပှၢ်ပူၤနသးစီၣ်တၢ်မနုၤလဲၣ် စီၤလိၣ်တၢ်အီၣ်တၢ်အီ နကဆှၢဒီးဆှၢတသ့ စီၤဘၣ်ဘါထုကဖၣ်ဘျီ လၢတၢ်အီၣ်တၢ်အီကတုၤလၢအဝဲသ့ၣ်အအိၣ်တကးဒံးဘၣ် ဒီးပသ့ၣ်နီၣ်ဘါထုကဖၣ်စ့ၢ်ကီး ပှၤလၢလဲၤထီၣ်က့ၤလီၤမံသ့ဒီး အဝဲသ့ၣ်တဖၣ်တၢ်လၢပမၤသ့ ပကဆှၢသကိးအဒိၣ်ကတၢၢ်ဒ်ကလိၣ်တၢ်အီၣ်တၢ်အီဘုဘ့ၣ်ဟုသးလီၤ. အဃိန့ၣ် သ့ၣ်နီၣ်ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်သ့ၣ်တဖၣ်အံၤအဂီၢ် လၢတၢ်ကွၢ်ဆၢၣ်မဲာ်တၢ်ဒုးတၢ်ယၤ တမ့ၢ်ထဲပအိၣ်တၢ်လီၢ်တတီၤဘၣ် တၢ်လီၢ်ကိးတီၤဒဲးမၤကပလဲၤ လၢ ရွှေကျင်ကရူၢ်န့ၣ်ဃူမး ဘၣ်ဆၣ် တၢ်နံၣ် 130 နံၣ် jubilee န့ၣ် ပတံၤသးစၢ်သ့ၣ်တဖၣ် နါစိၤဟဲဘၣ် ဟဲဒၣ်တၢ်အိၣ်ဖှိၣ်သရၣ်တဂၤစ့ၢ်တဂၤစ့ၢ်လီၤ. အဃိန့ၣ် လၢတလၢန့ၣ် တၢ်ဖီၣ် တၢ်ဖီၣ်သူၣ်စၢ်သးဘီၣ်သ့ၣ်တဖၣ်အိၣ်ဝဲဒၣ် ဒီးပနၢ်ဟူဘၣ်ဒ်န့ၣ် အဃိပသ့ၣ်နီၣ်ဘါထုကဖၣ် ထံလီၢ်ကီၢ်ပူၤ လၢဘၣ်ကွၢ်ဆၢၣ်မဲာ်ဒ်ဒီး တၢ်ဖီၣ်သူၣ်စၢ်သးဘီၣ်သ့ၣ်တဖၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. တၢ်ခဲမုၢ်ဆ့ၣ်တနံၤ ဂီၤခီ 8 နၣ်ရံၣ် ပအိၣ်ဒီးတၢ်အိးထီၣ်ဝဲဒၣ် ukulele တၢ်မၤလိ ukulele violin တၢ်မၤလိသ့ၣ်တဖၣ်လၢတၢ်ဘါ ဂီၤခီတုၤလၢ 8 နၣ်ရံၣ်တခီဒီး ပကဘါယွၤ ဝံၤမးပဝဲသ့ၣ်တဖၣ် ပကစးထီၣ်န့ၣ်လီၤ. အဃိန့ၣ် ပကွဲမုာ်ဘၣ် ပဖိပလံၤသ့ၣ်တဖၣ် ခဲမုၢ်ဆ့ၣ် ပကဟဲကီ အန့ၣ်ဘၣ်ဆၣ်ဘၣ်ကတၢၢ်လၢ 8 နၣ်ရံၣ် ဒီးပကအိးထီၣ်ဘါထုကဖၣ်ဝံၤမး ပကစးထီၣ်န့ၣ်လီၤ. အဃိဖိပလံၤသ့ၣ်တဖၣ် ဒီးသရၣ်မုၣ်သ့ၣ်တဖၣ် ဝံသးစူၤ ပာ်သူၣ်ပာ်သးဒီးဟဲ ဒီးပကစးထီၣ်လၢတၢ်အိးထီၣ်တၢ်ဘူၣ်တၢ်ဘါမ့ၢ်ဝံၤမး ပဝဲသ့ၣ်တဖၣ် ပကလဲၤသကိးန့ၣ်လီၤ. ပသ့ၣ်နီၣ်ဘါထုကဖၣ်သူၣ်က့သးပှၢ်တၢ်ကိးထီၣ်လံ သူၣ်က့သးပှၢ်သ့ၣ်တဖၣ် လၢဘၣ်ဆူးဘၣ်ဆါအဂီၢ် ဒီးပသ့ၣ်နီၣ်သူၣ်က့သးပှၢ်လၢ မၤကယလဲၤလၢ ယသးတဲပၠးသုတဒ့ကီ ပလဲၤလၢရွှေကျင်န့ၣ် ပှၤဒိပသ့တၢ်ကီဒီး ယတွဲဒိပသ့တၢ်ကီဒီး ယပီ ပှၤသးစၢ်တပာ်နီတဂၤအိၣ်ထဲ 80 ဘျဲၣ် တဲသရၣ်ဧၢ ယထံၣ်ဖုန့ၣ် အရှ့ၣ်လၢ်လၢ်ဟဲလံ သးဒိတၢ်ကီဒီးနၤအီဝဲ နီၢ်စ့ၢ်ဒီး အဝဲသ့ၣ်ဘါသကိးတၢ်ဒီးပှၤအဃိန့ၣ် အကဲသုမ့ၢ်လီၤဂာ်သုသးဂ့ၤဂ့ၤဖိ သရၣ်မုၣ်လ့န့ၣ် ဂ့ၤမုၣ်လဲလီၤဂာ်သးဂ့ၤဂ့ၤဖိ ဘၣ်မနုၤလဲၣ်စိၤပထံၣ်ဘၣ်က့ ပှၤသူၣ်က့သးပှၢ်သ့ၣ်တဖၣ် တတုၤက့ၤတတုၤလီၤန့ၣ် ဘူၣ်သကိးဘါသကိးတၢ်ဒီးပှၤသးခု အဃိန့ၣ် ပဝဲသ့ၣ်တဖၣ် ပကမၤလံတပၤဒီးမၤဂ့ၤတၢ်သိးမ့ၢ်လဲၤဒီး ပကမၤကီဂ့ၤကတၢၢ်ပှၤအါဂၤသးခုဘၣ် လၢဘူၣ်သကိးဘါဘၣ်သကိးတၢ်ဒီးပှၤသရၣ်သမါလၢဆီဒ်သိးန့ၣ် အဝဲသ့ၣ်ယူၤဝဲအမံၤလိၣ်ဘၣ်ခဲလၢာ်ခဲဆ့ လီၤကမၢကမၣ်ဒိၣ်မးနီၤ အဃိန့ၣ် ပသးခု ပတမ့ၢ်တၢ်နီတမံၤဘၣ် ဒ်တဟါညါအံၤသရၣ်မုၣ်တဲအသိးဘၣ်ဆၣ် ကစၢ်ယွၤ သုပဝဲသ့ၣ်တဖၣ်ဒိၣ်ဒိၣ်မုၢ်မုၢ် ဒ်သရၣ်စီၤက့ၤ တဲဝဲဒၣ်အလၢ်လၢ်သးအုးသးသးလၢဆီဒ်သိးတဘျီသးက့ၤစံးဆၢက့ၤတၢ်တကဲလၢၤန့ၣ် ပှၤသူၣ်ကသး သရၣ်ဧၢ ပဆိကမိၣ်သးနၤလၢပှၤကညီလၢစးတမ့ၢ်ပယီၤ လၢအညၣ်သးဟီနီၤ သးဘၣ်စံးဆၢဒ်သးမၤတခီလၢၤ အဃိန့ၣ် ပှၤလၢတုၤအူပူၤသံသးသ့ၣ်တဖၣ် ဟဲအုၣ်စ့ၢ်ကီးသုသးဖဲ အဂ့ၢ်ဒ်လဲၣ် မ့ၢ်ဝဲဒၣ် mission center တခါ လၢပဝဲသ့ၣ်တဖၣ် ပကမၤလၤကပီၤသကိးကစၢ်ယွၤန့ၣ်လီၤ. အဃိန့ၣ် မ့ၢ်တၢ်သးခု ဖးဒိၣ်အကစီၣ်တခါဒီးပဒီပုၢ်ဝဲၢ်လၢ အိၣ်လၢတၢ်လီၢ်အါပူၤအါတီၤ တၢ်အိၣ်သးခဲအံၤဒ် ပမ့ၢ်ဟးကွၢ်ပသ့ၣ်ညါလီၤ. အဃိန့ၣ် ပှၤဘူၣ်ယွၤဘါယွၤတၢ်အိၣ်ဖှိၣ် ပကသ့ၣ်နီၣ်ဘါထုကဖၣ် ပရွှေကျင်ကရူၢ် တၢ်လီၢ်တနီၤကွၢ် ယလဲၤယသးဒ်တမုာ်တၢ်မုာ်မၤစၢၤသး သရၣ်တၢ်မိၣ်ဘှီထီၣ်က့ၤပသးဝဲဒၣ် တၢ်ဘါယွၤကၠိဖိဒဲဖိတဖျၢၣ် သရၣ်ပလဲၤတလီဝၢ်တဘူၣ်နီတဂၤအံၤ ဒီးယတဲမ့ၢ်ဘၣ်မၤစၢၤကီသ့လၢ တၢ်နလဲၤတလီဝၢ်ဘၣ်ဘူး တၢ်အိၣ်ဒီးထဲမဲာ်ပူၤစီၤ ပထံၣ်ဘၣ် လၢတၢ်လီၢ်ဒ်သ့ၣ်တဖၣ်အဂီၢ်စ့ၢ်ကီး ပသ့ၣ်နီၣ်ဘါထုကဖၣ် ဒီးတၢ်လၢပမၤသ့ ဒ်တနံၤအံၤပနၢ်ဟူတ့ၢ်လံအသိးန့ၣ် ပသနၢၣ်ဖိသ့ၣ်တဖၣ် ပကမၤသကိးအီၤ ဂ့ၢ်ဒ်လဲၣ် ပဝဲသ့ၣ်တဖၣ်